စံးဘျုးကစၢ်ယွၤလၢတၢ်ခဲလၢာ်ပူၤ န့ၣ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပကဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်ယွၤကလုၢ်ကထါအဃိသတးန့ၣ်လီၤ. တၢ်တဲခိၣ်တီလၢပကဟ့ၣ်ဂံၢ်ဟ့ၣ်ဘါလိာ်သးခိၣ်တီန့ၣ်မ့ၢ်ဒၣ် နဂ့ၤမ့ၢ်ဂ့ၤ နအၢမ့ၢ်ဂ့ၤ ကစၢ်ယွၤအဲၣ်နၤလီၤ. နမ့ၢ်ကွၢ်လၢယိၤဟၣ်အဆၢဒိၣ် 8 အဆၢဖိ 3 တုၤလၢ 11 န့ၣ် အဝဲန့ၣ် နကထံၣ်န့ၢ်ဝဲဒၣ်ပှၤဖၤရံၤၡဲသ့ၣ်တဖၣ်န့ၣ် အဝဲဖီၣ်န့ၢ်ပိာ်မုၣ်တဂၤလၢအဲၣ်ဘၢတၢ်, ဒီးအဝဲလဲၤဆှၢဝဲဒၣ်လၢကစၢ်ယ့ၣ်ၡူးခရံာ်အအိၣ်, ဒီးအဝဲတဲဝဲဒၣ်ဒ်လဲၣ်န့ၣ်, တဲဒၣ်လၢစီၤမိၤၡ့တၢ်သိၣ်တၢ်သီမၤလိာ်ဝဲဒၣ်လၢ ပှၤတဂၤလၢအဲၣ်ဘၢတၢ်န့ၣ် ဘၣ်တၢ်ကွံာ်အီၤလၢလၢာ်, ဒီးအဝဲတဲကစၢ်ယ့ၣ်ၡူးခရံာ်, နဲတခီနကစံၣ်ညီၣ်ဒ်လဲၣ်. ဒီးကစၢ်ယ့ၣ်ၡူးခရံာ်တဲအီၤ, သုမ့ၢ်ပာ်လီၤသုသးလၢသုတမၤတၢ်ဒဲးဘးနီတဘျီဘၣ်တဂၤန့ၣ်, မ်နကကွံာ်စိအီၤလၢလၢာ်တက့ၢ်. ဖဲန့ၣ်အဆၢကတီၢ်န့ၣ် ပှၤလၢအနၢ်ဟူတၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢတၢ်သူၣ်ဃီၣ်အီၤဒီး စးထီၣ်လၢအသးပှၢ်တုၤလၢအဖိသၣ်န့ၣ် ဟးထီၣ်ကွံာ်ဝဲဒၣ်ခဲလၢာ်ခဲဆ့လီၤ. တကွံာ်ဝဲဒၣ်ပိာ်မုၣ်လၢအဲၣ်ဘၢတၢ်တဂၤန့ၣ် လၢလၢာ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ် ဒီးတထံၣ်ဝဲဒၣ်ပှၤနီတဂၤဘၣ်. ဒီးကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်ပိာ်မုၣ်န့ၣ်, ပှၤလၢအပာ်တၢ်ကမၣ်လၢနလိၤသ့ၣ်တဖၣ်န့ၣ်အိၣ်ဖဲလဲၣ်. မ့ၢ်တစံၣ်ညီၣ်ဃၣ်ဘၣ်နၤဘၣ်ဧါ. ဖဲန့ၣ်အဆၢကတီၢ်ဒီးပိာ်မုၣ်န့ၣ် တဲကစၢ်ယ့ၣ်ၡူးခရံာ်, ကစၢ်ဧၢ, ပှၤသ့ၣ်တဖၣ်န့ၣ်တစံၣ်ညီၣ်ယၤနီတဂၤဘၣ်. ဘၣ်ဆၣ်ကစၢ်ယ့ၣ်ၡူးခရံာ်တဲပိာ်မုၣ်ဒ်လဲၣ်. တဲဒၣ်လၢ ကစၢ်ယ့ၣ်ၡူးခရံာ်တဲဝဲဒၣ်ပိာ်မုၣ်လၢ ယဲစ့ၢ်ကီးယတစံၣ်ညီၣ်နၤစ့ၢ်ကီးဘၣ်. ဘၣ်ဆၣ် က့ၤက့ၤဒီးမၤလၢတၢ်ဒဲးဘးတဂ့ၤ. အဃိသတးဒီပုၢ်ဝဲၢ်, နၤဒီးယၤပမ့ၢ်မၤကမၣ်တၢ်ထဲထဲလဲၣ်ဘၣ်ဆၣ်နာ်က့, နဂ့ၤမ့ၢ်ဂ့ၤ နအၢမ့ၢ်ဂ့ၤ, ကစၢ်ယွၤပျၢ်နတၢ်ဒဲးဘးလီၤ. တဘၣ်လိၣ်သးဟးဂီၤဘၣ်. သ့ၣ်ညါက့ၤန့ၢ်ဒၣ်ထီဘိလၢကစၢ်ယ့ၣ်ၡူးခရံာ်အဲၣ်နၤ. အဃိသတးန့ၣ် နဂ့ၤမ့ၢ်ဂ့ၤ နအၢမ့ၢ်ဂ့ၤန့ၣ် ကစၢ်ယ့ၣ်ၡူးခရံာ်ပျၢ်နတၢ်ဒဲးဘးထီဘိဒီးထီဘိလီၤ. ကစၢ်ယွၤမၢလီၤဖိခွါကစၢ်ယ့ၣ်ၡူးခရံာ်စိခိၣ်အံၤ ဟဲကိးက့ၤပှၤတၢ်ဒဲးဘးဖိလၢကပီၢ်ယၢ်လီၤက့ၤသး, ဟဲကိးက့ၤဝဲဒၣ်နၤဒီးယၤလၢပကပီၢ်ယၢ်လီၤသး, ပဂ့ၤမ့ၢ်ဂ့ၤ ပအၢမ့ၢ်ဂ့ၤ, ကစၢ်ယ့ၣ်ၡူးခရံာ်ဟဲဃုဝဲဒၣ်ပှၤတၢ်ဒဲးဘးဖိလၢကပီၢ်ယၢ်လီၤက့ၤသး. လူၤကၣ်အဆၢဒိၣ် 5 အဆၢဖိ 32 န့ၣ်, တမ့ၢ်ဘၣ်ယဟဲကိးက့ၤပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်ယၢ်လီၤက့ၤအသးအဂ့ၢ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်, ကစၢ်ယွၤမၢလီၤဖိခွါကစၢ်ယ့ၣ်ၡူးခရံာ်စိခိၣ်န့ၣ် တမ့ၢ်လၢဟဲဃုပှၤတီပှၤလိၤတမ့ၢ်ဘၣ်, တမ့ၢ်လၢဟဲကိးဒၣ်ပှၤတီပှၤလိၤတဒူၣ်တမ့ၢ်ဘၣ်. မ့မ့ၢ်တခီန့ၣ် ဟဲကိးဒၣ်ပှၤတၢ်ဒဲးဘးဖိလၢကပီၢ်ယၢ်လီၤက့ၤသး, ဟဲဃုဒၣ်ပှၤတၢ်ဒဲးဘးဖိလၢကပီၢ်ယၢ်လီၤက့ၤသးန့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ်နၤယၤ, ဖိဧၢ, နတၢ်ဒဲးဘးပျၢ်လံ. လူၤကၣ်အဆၢဒိၣ် 5 အဆၢဖိ 20 န့ၣ်, ဒီးထံၣ်အဝဲသ့ၣ်အတၢ်နာ်ဒီးစံးဝဲဒၣ်, စီၤဧၢ, နတၢ်ဒဲးဘးပျၢ်လံ. ကစၢ်ယ့ၣ်ၡူးခရံာ်လၢမ့ၢ်ဒၣ်နၤဒီးယၤပတၢ်အုၣ်က့ၤခီၣ်က့ၤကစၢ်န့ၣ်, နမ့ၢ်အၢၣ်လီၤလၢနထးခိၣ်ဒီးနာ်လၢနသးဒီဖျၢၣ်န့ၣ်, အဝဲန့ၣ် နတၢ်ဒဲးဘးပျၢ်သပှၢ်ကတၢၢ်လီၤ. နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးတၢ်မူလီၤထူလီၤယိာ်န့ၣ်လီၤ. ယွၤပှ့ၤက့ၤပသးလၢတၢ်ဒဲးဘးအပူၤ, ထါစံးထီၣ်ပတြၢၤ 34 အဆၢဖိ 22 န့ၣ်, ယွၤပှ့ၤက့ၤအခ့အပှၤအသး, ဒီးပှၤလၢအသန့ၤအသးလၢအီၤန့ၣ် တဘၣ်ဘၣ်တၢ်ဒဲးဘးနီတဂၤဘၣ်. ကစၢ်ယွၤမၢလီၤဖိခွါကစၢ်ယ့ၣ်ၡူးခရံာ်ဆူဟီၣ်ခိၣ်အံၤန့ၣ်, ဟဲပှ့ၤက့ၤနၤဒီးယၤပသးသမူ, ဒ်သိးဒီးပသးသမူသုတလဲၤလၢလရာ်တဂ့ၤအဂီၢ်န့ၣ်, ကစၢ်ယ့ၣ်ၡူးခရံာ်ဟဲတူၢ်သံအသးလၢနဂီၢ်ဒီးယဂီၢ်, ဒီးပှၤလၢသန့ၤသးလၢကစၢ်ယ့ၣ်ၡူးခရံာ်, ဒီးပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အတၢ်ဒဲးဘးပျၢ်, ဒီးတၢ်ဒဲးဘးန့ၣ် ဘၣ်တၢ်တြူာ်ကွံာ်အီၤခဲလၢာ်န့ၣ်လီၤ. ပှၤလၢအပီၢ်ယၢ်လီၤအသးန့ၣ် အုၣ်က့ၤခီၣ်က့ၤဝဲ. ထါစံးထီၣ်ပတြၢၤ 34 အဆၢဖိ 18 န့ၣ်, ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲလီၤ. စီၤပၤဒၤဝံးမ့ၢ်ပှၤတဂၤလၢအမၤကမၣ်ပှၤမး, ဘၣ်ဆၣ်သနာ်က့ မုၢ်တနံၤလၢအပီၢ်ယၢ်လီၤက့ၤသးန့ၣ်, ကစၢ်ယွၤပျၢ်အတၢ်ကမၣ်ခဲလၢာ်ခဲဆ့, ကစၢ်ယွၤပျၢ်အတၢ်ဒဲးဘးခဲလၢာ်ခဲဆ့လီၤ. အဃိသတးန့ၣ်ဒီပုၢ်ဝဲၢ်, ပအိၣ်မူလၢဟီၣ်ခိၣ်အံၤ ပှၤတီလၢအမၤတၢ်ဂ့ၤ ဒီးတမၤဘၣ်တၢ်ဒဲးဘးဘၣ်န့ၣ် တအိၣ်ဘၣ်နီတဂၤဘၣ်. အဃိသတးန့ၣ် တဘျီဘျီလၢပတၢ်အိၣ်မူအပူၤ ပမၤကမၣ်ဝဲဒၣ်ကစၢ်ယွၤစ့ၢ်ကီး, ဒီးပမၤကမၣ်ပှၤလၢပခိၣ်ပဃၢၤစ့ၢ်ကီး, ဒီးမၤကမၣ်စ့ၢ်ကီးပဟံၣ်ဖိဃီဖိအိၣ်ဒၣ်စ့ၢ်ကီး, တၢ်ဒဲးဘးဒီးတၢ်အၢတၢ်သီလၢပမၤကမၣ်တ့ၢ်လၢအပူၤကွံာ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်ဟဲဒိးဝဲဒၣ်လၢပကပီၢ်ယၢ်လီၤက့ၤပသး ဖဲ 1 ယိၤဟၣ်အဆၢဒိၣ် 1 အဆၢဖိ 9 န့ၣ်, ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး အဝဲဒၣ်အကလုၢ်တီ တီဝဲလိၤဝဲဒ်သိးကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. အဝဲန့ၣ် တၢ်ဒဲးဘးမ့ၢ်ဂ့ၤ တၢ်အၢတၢ်သီမ့ၢ်ဂ့ၤ တၢ်လၢပမၤကမၣ်တ့ၢ်သ့ၣ်တဖၣ်န့ၣ် ပကဘၣ်တဲလီၤကျဲၤလီၤလၢ ယွၤဒီးပှၤကညီအမဲာ်ညါ, အဝဲန့ၣ် ကစၢ်ယွၤကပျၢ်ကွံာ်ပတၢ်ဒဲးဘး, ဒီးကသ့စီကွံာ်ပှၤလၢကယဲၢ်တၢ်အၢတၢ်သီသ့ၣ်တဖၣ်ခဲလၢာ်ခဲဆ့လီၤ. အဝဲန့ၣ်မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢတဂၤဒီးတဂၤ တၢ်လၢပမၤကမၣ်တ့ၢ်သ့ၣ်တဖၣ်န့ၣ် ပကပီၢ်ယၢ်လီၤသးတဘၣ်ခါက့ၤဆူကစၢ်ခီၣ်ထံးမဲာ်ညါ, မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ, ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကွၢ်တက့ၢ်.